အိၣ်ဆူၣ်လၢကီနီၤ ဂီၤလၢအဂ့ၤနီၤ တဂီၤညါအံၤနီၤ ယၤစီၤဒၤဝီန့ၣ်ဒီးတၢ်ကစီၣ်, န့ၣ်တၢ်ကစီၣ်လီၤရၢရၢလီၤန့ၣ်သု, ကညီဖိပှိၢ်ဖိစးဝဲလီၤနီၤ အိၣ်ဆူၣ်လၢကီဒီးစဲးန့ၣ်, လိၤကီယိၤန့ၣ် ယၤစီၤဒၤဝီန့ၣ် လၢခမျၢၣ်သ့အမၢဝဲဒၣ်လၢယ လီၤလီၤသဒ့န့ၣ် ယလီၤလီၤဆဲးနီၤန့ၣ် အမၢလီၤလၢဖျၢၣ်နီၤ ကၠးဘိးနီၤန့ၣ်, ယမလီၤလၢဖျၢၣ်စံးလီၤန့ၣ်, တၢ်ဘိးနီၤန့ၣ် ခါယိၤနီၤန့ၣ် ထၢဖှဲးသကိးဒီးစဲးန့ၣ် ယမလီၤဆိလၢစးန့ၣ်, တၢ်ဘိးနီၤ အိၣ်ခိးဆိၣ်ဂ့ၤလၢထလါန့ၣ် လၢအါနီၤလၢအါဘၣ်ဘၣ်အီၤ, မလီၤလၢအဖုလီၤန့ၣ် ကဲအိၣ်ဆူၣ်လၢကီဒီပုၢ်ဝဲၢ်နီၤ ဂီၤလၢအဂ့ၤနီၤ, သ့ၣ်ညါကလဲၤလၢတၢ်ကစီၣ်လီၤယၤနီၤ, ဖဲမဟါသ့ၣ်ညါအီၤဝဲဒၣ်, ဝဲမၠၣ်ဝတံၤ, ကီၢ်ကရ့ၣ်ကျဲလီၢ်လံၤတဘိန့ၣ်မ့ၢ်နီၤ, ပှၤလဲၤဝဲဒၣ်မၠၣ်ဝတံၤလၢကီၢ်ကရ့ၣ်ကျဲလီၢ်လံၤတဘိန့ၣ်နီၤ, ကျဲအဝဲဒၣ်အိၣ်ဝဲဒၣ်, ကျဲအံၣ်တဘိန့ၣ်မ့ၢ်နီၤ, ကျဲတဘိန့ၣ်နီၤ အဝဲသ့ၣ်ညါဝဲဒၣ်ဖဲမဟါန့ၣ်, ပယီၤသုးဘၣ်ဝဲဒၣ်ခံဂၤနီၤ, ပယီၤသုးဘၣ်လၢမ့ၣ်ပိၢ်မ့ၢ်နီၤ, ပယီၤသုးဘၣ်လၢမ့ၣ်ပိၢ်ခံဂၤလီၤသံ, သံလီၤဒီးအဝဲသ့ၣ်, ဟဲက့ၤမၤစၢၤတကိးမ့ၢ်နီၤ, လၢဝဲခံ, သ့ၣ်ညါဝဲတကိးသ့ၣ်ညါလီၤဒီး တကိးသ့ၣ်ညါဟဲမၤစၢၤအီၤယ့ၣ်တဲဝဲ, အတကိးဟဲမၤစၢၤအီၤလီၤဒီး အတကိးဘၣ်အါဒီးလွံၢ်ဂၤလီၤနီၤ, စုစုပေါင်းန့ၣ်ဃုဂၤနီၤ, ဃုဂၤန့ၣ် ပယီၤသုးလၢတမ့ၢ်ဘၣ်နီၤ ပာ်လၢပယီၤယဲၢ်တဂၤယဲၢ်လီၤနီၤ, တၢ်မၤဒီးနီၤ, ဖဲပှၤဘၣ်ဝဲဒၣ်န့ၣ်န့ၣ်မ့ၢ် KNU ဧါ မ့ၢ် DKBA ဧါ မ့ၢ် BGF ဧါ မ့ၢ် KNDO ဧါ မ့ၢ် ဖဲလဲၣ်ဖှဲးဖဲလဲၣ်ဖှဲး ပှၤတသ့ၣ်ညါအီၤမ့ၢ်နီၤ, တၢ်မၤမ့မ့ၢ်လၢ ပယီၤသုးဒုးဘၣ်ထံထံဆးဆးလီၤမ့ၢ်နီၤ, လၢတၢ်ဂ့ၢ်တၢ်ကျိၤအီၤဒီး မ့ၢ်ကကဲသးကဲလဲၣ်ကဲလဲၣ်ဒီးနီၤ, အိၣ်ခိးကွၢ်ဒီးလၢခံတထံၣ်အီၤနီၤ, ကဲမလီၤလၢဖျၢၣ်န့ၣ် အိၣ်ဆူၣ်လၢစဲးကိးဂၤဒဲးစဲးန့ၣ် မလီၤလၢဖျၢၣ်လၢကးလီၤန့ၣ်, ဒ်သိးဖျၢၣ်လၢစးနီၤ အီလၢကးလၢကးဒီးအီၤန့ၣ်, မလီၤလၢဖျၢၣ်လီၤန့ၣ်, လၢမတၤဂၤနီၤ နံၤဘၣ်ဝဲဒၣ်စၢပလၢၢ်နီၤန့ၣ် လၢသုးက့နွံနီၤန့ၣ် တၢ်မဟါခိၣ်နံၤန့ၣ်, တၢ်မဟါခိၣ်နံၤနီၤလၢ မၠၣ်ဝတံၤ, မၠၣ်ဝတံၤဒီး ကီၢ်ကရ့ၣ်န့ၣ်, ကိးတလးန့ၣ်, မၠၣ်ဝတံၤဒီးကိးတလး အဖၢသးနီၤယၤအိၣ်န့ၣ်, အဖၢသးလီၤလံၤလၢဘိနီၤနီၤ, ဖၢသးလီၤလံၤလၢဘိနီၤ, ယၤအိၣ်ဝဲဒၣ်ဒီး အနီၤ ပယီၤသးယၤအိၣ်န့ၣ် ပယီၤသးအိၣ်သ့ ဘၣ်ဝဲဒၣ်ဒီး မိုင်းဖုန်းန့ၣ်, ဘၣ်လၢမိုင်းဖုန်းနီၤ ဘၣ်ဝဲနံၤဂၤ ဘၣ်ဆိၣ်ဝဲဒၣ်ဒီးအကးနီၤန့ၣ် ဘၣ်အကးနီၤ ဘၣ်ဝဲဒၣ်ဒီး အသံဘၣ်ဒီးသံလံထီၣ်ကးနီၤနံၤဂၤန့ၣ် အမံၤအါနီၤန့ၣ်, ဘၣ်ဝဲဒၣ်နံၤဂၤန့ၣ် ဘၣ်နံၤဂၤသးသံသံအါဝဲဒၣ် ပယီၤသးဒီး လၢကးနီၤ, အသံဂဲၤ ဘၣ်သးဂဲၤမၤဘူးဝဲဒၣ်အသိးယၤအိၣ်န့ၣ်, မ့ၢ်ဂဲၤမၤဘူးဝဲသိးလီၤဝဲဒၣ်, မ့ၢ်ဂဲၤထီၣ်မၤဘူးဝဲသိးသး ဘၣ်ဒီးမ့ၢ်အါနီၤလံၤဂၤဘၣ်ဒီးန့ၣ် အလီၤစဲးကီၢ်လီၤန့ၣ် လံၤဂၤနီၤ ဘၣ်အါထီၣ်ဝဲဒၣ်ဒီး လံၤဂၤနီၤလီၤယၤအိၣ် စုစုပေါင်းနီၤ ကဲထီၣ်ဝဲဒၣ်ဃုဂၤယၤအိၣ်န့ၣ်, ဆၢဃုဂၤကျါနီၤ ပယီၤသးပပံၤနီၤ လီၤမွဲစံးဘၣ်ယၤအိၣ်န့ၣ်, အပၢ်ဝဲဒၣ်ဒီး ပယီၤယဲၢ်နီၤ ပယီၤပလဲလၢဂၤန့ၣ်, တၢ်မ့ၢ်နီၤဒီး ဟးသးလမါန့ၣ် အသံဂီၤစံးဘၣ်ယၤအိၣ်န့ၣ်, သးလမါပသံလဲၣ် အသံသံအီၣ်အီၣ်ဒီး အသံဂ့ၤဃီစံးနီၤ အသံနီၤအီၣ်ဝဲဒၣ်ဒီး အသံ ခူသံမၢ်စံးန့ၣ် အီၣ်ဒီးသံမူသံဖးစံးယၤအိၣ်န့ၣ်, တၢ်မ့ၢ်နီၤဟးသးလမါစံးဘၣ်နီၤ အသံနီၤဘၣ်နီၤဘၣ်ထံၣ်ဆါယၤန့ၣ်, ခမၠၣ်နိးလၢမွဲအပိာ်မၤလၢအပိာ်မၤလၢနီၤဒီး လၢသံယၤဘၣ် မွဲ DKBA မွဲ BGF ဧါ, မွဲ KNLA ဧါ မွဲ KNU ဧါ KNDO ဧါ, ဖျၢၣ်ဖျၢၣ်